ကဲ ဒီပုၢ်ဝဲၢ်မိၢ်ပၢ် ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, တနံၤညါအံၤန့ၣ် ယကတဲပၠးသုဘၣ်ဃးဝဲဒၣ်ဒီး မုဆိုးလူၤသီဒီးထိးမံၤတဝီအဂ့ၢ်အကျိၤန့ၣ်လီၤ. ကဲ ဒီးတချုးဖဲယတဲပၠးဒံးဝဲဒၣ် မုဆိုးလူၤသီ တၢ်တဲပူအဂ့ၢ်ဒံးဘၣ်န့ၣ်, ယအဲၣ်ဒိးတဲပၠးဝဲဒၣ်ဘၣ်ဃးဝဲဒၣ်ဒီး မုဆိုးလူၤသီအဂ့ၢ်အကျိၤတစဲးန့ၣ်လီၤ. တၢ်လၢမုဆိုးလူၤသီန့ၣ် အိၣ်ဝဲဒၣ်လၢ သုးက့ယဲၢ် လူၤသီကီၢ်ဆၣ်တကပၤ, ဒီးအဝဲဟဲထီၣ်ပှၤဝဲဒၣ်လၢ သုးက့နွံ လၢလူၢ်ပျဲၢ်ကီၢ်ဆၣ်, ဒီးအဝဲဒၣ်န့ၣ် အခိၣ်လူၤ အခိၣ်သၣ်ဃံလ့ၤဝဲဒၣ်အဃိ, ပှၤအိၣ်ဖဲန့ၣ်န့ၣ် ပှၤကိးဝဲဒၣ်လ့ၤခိၣ်လူၤခိၣ်, ဒီးအဝဲဟဲဝဲဒၣ်လၢလူၤသီကီၢ်ဆၣ်တကပၤအဃိန့ၣ် ပှၤကိးအမံၤလၢ မုဆိုးလူၤသီ, ဒီးအဝဲဟဲထီၣ်ပှၤဖဲန့ၣ် အိၣ်ဖဲန့ၣ်ဒီး အမၤတၢ်ထဲတခါလၢ လိဝဲဒၣ်တၢ်မုၢ်လၢ်န့ၣ်လီၤ. ဒီးအဝဲအိၣ်ဝဲဒၣ်ဒီးအမါတဂၤ, အမါအမံၤလၢမုၢ်ဂၤမုၢ်တ့ၢ်လ့, ဒီးအမါန့ၣ်အိၣ်စ့ၢ်ကီးဒီးအဖိဒိၣ်ခွါတဂၤ, ဒီးအဖိဒိၣ်ခွါတဂၤန့ၣ်နာ်က့ဒီး အိၣ်ဝဲဒၣ်ဒီးမုၢ်ဂၤမုၢ်တ့ၢ်လ့, ဒီးတုၤလၢအဝဲထီၣ်ပှၤဝဲဒၣ်ဒီးမုဆိုးလူၤသီဒီး အဟးပိာ်ဝဲဒၣ်မုဆိုးလူၤသီအခံလၢအမ့ၢ်လဲၤလိဝဲဒၣ်တၢ်မုၢ်လၢ် တဘျီလၢ်လၢ်အဃိ ကဲထီၣ်ဝဲဒၣ် မုဆိုးလူၤသီအပျဲၢ်မ့ၢ်ဂ့ၤ, ဒီးဖိဒိၣ်ခွါမ့ၢ်ဂ့ၤန့ၣ်လီၤ. ဖိဒိၣ်ခွါန့ၣ်ကိးဝဲဒၣ် မုဆိုးလူၤသီလၢသရၣ်သရၣ်န့ၣ်လီၤ. ဒီးမုဆိုးလူၤသီအပျဲၢ်န့ၣ် မ့ၢ်ဝဲဒၣ်လၢဖးမီကဲန့ၣ်လီၤ. ဘၣ်မနုၤအဃိလၢပှၤကိးအီၤလၢဖးမီကဲလဲၣ်န့ၣ် အမဲာ်တီခိၣ်န့ၣ် ဒိၣ်တပျီၤလီၤဂာ်ဒ်သိး မီကဲသးလၢအမဲာ်တီခိၣ်အဃိန့ၣ် ပှၤကိးဝဲဒၣ်အမံၤလၢဖးမီကဲန့ၣ်လီၤ. ဒီးပကစးထီၣ်ဝဲဒၣ်ပတၢ်ဃဲၤပူန့ၣ်လီၤ. ဒီးမုဆိုးလူၤသီအိၣ်ဝဲဒၣ်သဝီ, ပှၤကိးဝဲဒၣ်လၢသဝီသီန့ၣ်လီၤ. ဒီးဘၣ်တနံၤန့ၣ် သဝီသးပှၢ်ထီခီၣ် မ့ၢ်ဝဲဒၣ်အမံၤလိာ်ကွဲန့ၣ်လီၤ. သဝီသးပှၢ်ထီခီၣ်န့ၣ် အမံၤနီၢ်ကီၢ်န့ၣ်မ့ၢ်ဝဲဒၣ် တံမီၢ်ကလၤလ့န့ၣ်လီၤ. ဒီးသဝီသးပှၢ်ထီခီၣ်န့ၣ် ကိးဝဲဒၣ်တၢ်အိၣ်ဖှိၣ်, ဒီးပှၤဟဲတဲဘၣ်ဝဲဒၣ်မုဆိုးလူၤသီန့ၣ်လီၤ. ဒီးမုဆိုးလူၤသီန့ၣ် လဲၤဃီၤဝဲဒၣ်လၢ တၢ်အိၣ်ဖှိၣ်လီၤမ့ၢ်နီၤ, သဝီသးပှၢ်တၢ်အိၣ်ဖှိၣ်လီၤဒီး အဝဲသံကွၢ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤ, ကဲ တံထီခီၣ် နကိးဝဲဒၣ်တၢ်အိၣ်ဖှိၣ်န့ၣ် တၢ်ဂ့ၢ်တၢ်ကျိၤမနုၤလဲၣ်. ဒီးတံထီခီၣ်န့ၣ်တဲဝဲဒၣ်မုဆိုးလူၤသီလၢ ပကိးတၢ်အိၣ်ဖှိၣ်တဘျီညါအံၤန့ၣ် ဘၣ်ထွဲဘၣ်ဃးဝဲဒၣ်ဒီး ထိးမံၤသ့ၣ်တဖၣ် ဟဲမၤဘၣ်ဒိဘၣ်ထံးမၤဟးဂူာ်ဟးဂီၤဝဲဒၣ် ပသဝီဘုခ့ပျီန့ၣ်လီၤ. မုဆိုးလူၤသီသီထီၣ်ဝဲဒၣ် နတၢ်အံၤ ထိးမံၤဟဲမၤဟးဂီၤဝဲဒၣ်ဘုခ့ဒီး နဘၣ်ကိးလၢယၤဒီး တမ့ၢ်ဘၣ်တၢ်လီၤဆီန့ၣ်, ယၤအံၤန့ၣ် ယကဲဝဲဒၣ်မုဆိုးလၢအမံၤဒိၣ်တဂၤ လၢအဖီၣ်အခးဝဲဒၣ်ဘၣ်ဃးလၢ ခ့ယုၢ်ဘီသိၣ် တၢ်မုၢ်လၢ်လၢအအၢသီသ့ၣ်တဖၣ်ဒီး ဘၣ်မနုၤအဃိလၢနမၤဟဲကိးယၤအံၤလဲၣ်. အသံကွၢ်ဝဲဒၣ် သဝီသးပှၢ်န့ၣ်လီၤ. သဝီသးပှၢ်န့ၣ်တဲစ့ၢ်ကီးလၢ ထိးမံၤတဒူၣ်အံၤန့ၣ် မ့ၢ်ထိးမံၤလၢအလီၤဆီဖးဒိၣ်ညါလီၤ. သးပှၢ်ထီခီၣ်န့ၣ် တဲဘၣ်ဝဲဒၣ်မုဆိုးလူၤသီန့ၣ် ဘၣ်မနုၤအဃိလဲၣ်န့ၣ် အဝဲသ့ၣ်မ့ၢ်ဟဲဝဲဒၣ်န့ၣ် ဟဲဝဲဒၣ်သၢဒူၣ်, ဟဲလီၤအသးသၢဒူၣ်, ဒီးတၢတၢတဒူၣ်န့ၣ် မ့ၢ်လဲၤနုာ်လီၤအီၣ်ဒၣ်န့ၣ် အဝဲတဒူၣ်န့ၣ် အိၣ်ခိးကွၢ်ဝဲဒၣ်ပှၤကညီ ဒ်သိးဒီးအိၣ်ခိးက့ ပုံစံန့ၣ်, အဃိန့ၣ် တၢတၢတဒူၣ်နုာ်လီၤအီၣ်ဒၣ် ခံဒူၣ်တဒူၣ်န့ၣ်ကွၢ်တၢ်, ဘျီဒုန့ၣ် လၢအဂၤတဒူၣ်န့ၣ် အိၣ်ဝဲဒၣ်လၢတၢ်လီၢ်လၢအယုၢ်ဒီး ပှၤစူၣ်အိၣ်ခူသူၣ်ပှၤစူၣ်တၢ်န့ၣ်လီၤ. ဒီးအဃိန့ၣ် ဖးလီၤဆီညါထိးမံၤတဒူၣ်အံၤ, ဒီးမုဆိုးလူၤသီန့ၣ်တဲဝဲဒၣ် အါ နတၢ်အံၤဒုး ကဲထီၣ်သးကသ့ဝဲလဲၣ်နၤ, နတၢ်အံၤနတဲလီၤနံၤတၢ်ဃီနၤ, တၢ်လၢထိးမံၤ တၢ်လၢဆၣ်ဖိကီၢ်ဖိန့ၣ် အတအိၣ်ကဲနီတဒူၣ်ဒီး အလါတၢ်နီၢ်ကီၢ်လီၤ. ဒီးဖဲမုဆိုးလူၤသီအံၤ တပလီၢ်သူၣ်ပလီၢ်သးဘၣ်အဆၢကတီၢ် တိတဲာ်တဘိလီၤတဲာ်ဝဲဒၣ်လၢဖီခိၣ်ဘျီဒုး အဝဲဖုးဘၣ်အသးဒီး အဝဲကိးပသူ ပျံၤလံ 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 ပျံၤလံ, တမၤလၢၤဘၣ်လၢခံန့ၣ်, ဘျီဒုးဒီးပှၤအိၣ်ဖှိၣ်ဒီးပှၤအိၣ်ဝဲဒၣ်ဒီဒူၣ်ဒီဝဲၢ်ဒီး ဝဲနံၤဒီးအီၤန့ၣ်လီၤ. မုဆိုးလူၤသီဒီးတဲလီၤသးလၢနဘူးခ့နဘူးဘီသိၣ်ဒီး နတၢ်အံၤတိတဲာ်မးနပျံၤဒံး, အလါတၢ်အံၤပတပာ်သူၣ်ပာ်သးဘၣ် ဟဲလီၤတဲာ်ဒီးဖုးပျီတစဲးဖိလီၤ. ဒီးမဲာ်ဆှးဒီးမဲာ်ဆှးလၢပှၤအါဂၤအါဂၤအကျါ, ဘျီဒုးဒီးမၤတဘၣ်လၢၤဒီး ဘၣ်လဲၤကွၢ်ဝဲဒၣ်ဘုခ့ပျီလၢ ထိးမံၤသ့ၣ်တဖၣ်ဟဲအီၣ်ဝဲဒၣ်န့ၣ်လီၤ. ဒီးဖဲန့ၣ် ပှၤသဝီဖိသ့ၣ်တဖၣ် ဒီးသဝီသးပှၢ်ဒီးမုဆိုးလူၤသီ လဲၤကွၢ်ဝဲဒၣ် ထိးမံၤဟဲမၤဟးဂီၤဝဲဒၣ်ဘုခ့လီၤဝံၤ, ဘျီဒုးဒီး အဝဲမၤသီသး, ကဲ သးပှၢ်, တမၤကိၢ်ဘၣ်, နတၢ်ဂ့ၢ်တခါအံၤန့ၣ် ပဘှါရှဲန့ၢ်နၤပြးလီၤ. ယဟဲခးန့ၢ်နၤထိးမံၤတဒူၣ်အံၤ သၢသီလွံၢ်သီဒုး ဘၣ်လီၤမၢ်, okay okay, နၤအီၣ်နၤလီၤ, မုဆိုးလူၤသီ နၤအီၣ်နၤလီၤ. အဝဲတဲဝဲပျဲဝဲန့ၣ် ကဲ ဟးမီကဲဧၢ, တဟါညါအံၤဒုး ပကဘၣ်ပျးဝဲဒၣ်ပစုဖီအစွဲလီၤ. အဃိန့ၣ် ခဲမုၢ်နၤဒုး ပကလဲၤဂီၤ. ဒီးတုၤလၢမုၢ်နၤအဆၢကတီၢ်ဒီး အဝဲသ့ၣ်လဲၤခိးဝဲဒၣ်ဒီးအပျဲၢ်ဖးမီကဲခံဂၤဘျီဒုးဒီး ဖးမီကဲန့ၣ် ကဲဖိသၣ်ခွါပှၢ်ဒီး မၤသီသးတူတူတၢ်တၢ် သးဝံၣ်လိာ်ကွဲဒၣ်တူတူတၢ်တၢ်ဘျီဒုး မုဆိုးလူၤသီတဲ, ဟ့ၣ် မီကဲ, သီၣ်တဂ့ၤ သီၣ်တဂ့ၤ, လၢန့ၣ်ဟဲလံ ဟဲလံ, ပှၤထိးမံၤတဒူၣ်အံၤ ဟဲဒီး အဝဲ အဒူၣ်ဒီးအဒူၣ်နၤ, တမ့ၢ်ဟဲတဒူၣ်ဃီတဘျီဃီန့ၣ်ဘၣ်, ဟဲဒီးအဒူၣ်ဒီးအဒူၣ်, ဒီးမုဆိုးလူၤသီန့ၣ် ကွၢ်ဝဲဒၣ်လၢအခိၣ်ဒိၣ်ကတၢၢ်လၢအဟဲလၢတၢ်မဲာ်ညါန့ၣ်, ဘျီဒုးန့ၣ် အဝဲယၤလီၤဝဲဒၣ်ဒီးအကျိ, ခီပညီကတီၤဝဲဒၣ်ဒီးအကျိ, လီၤတံၢ်လီၤဆဲးန့ၣ်လီၤ. ဒီးဖဲမိၤဆိလူၤသီန့ၣ် အဝဲပညိၣ်ဃီၤဝဲဒၣ်လၢ ထိးမံၤဟဲခိၣ်ဒိၣ်ကတၢၢ်တဒုဒီး ဖဲန့ၣ်ဆၢကတီၢ် ထိးမံၤလၢအိၣ်ခိးက့ကၠိန့ၣ် ထံၣ်ဝဲသ့ၣ်ဘျီဒုး မၤသီၣ်သးကိးဝဲဝါကိးကိးကးကး ဘျီဒုးဒီး ဟၢဒီးအဝဲဆီတလဲအံၤအလီၢ်ဆၢကတီၢ် ခီပညီအဝဲလၢအိၣ်ခိးဒၣ်န့ၣ် အိၣ်ခိးဝဲဒၣ်လၢသ့ၣ်ခံလိၤမး အိၣ်ခိးလၢသ့ၣ်ခံလိၤဘျီဒုးဒီး တၢ်လီၢ်လၢသ့ၣ်ခံလိၤန့ၣ် လီၤတဲာ်ဘျီဒုး အကျိန့ၣ်ပိၢ်ထီၣ်ဝဲ ဘျီဒုးဒီး လဲၤဘၣ်ဝဲဒၣ်လၢ ထိးမံၤခိၣ်ဒိၣ်ကတၢၢ်တဒုန့ၣ်လီၤ. အဝဲတသ့ၣ်ညါဝဲတဘျီဘျီဒုး တၢ်အံၤဒုး ထိးမံၤကၠိအံၤ ယကဘၣ်ကူၣ်ထီၣ်ဝဲလၢအသီကျိၤကျဲ ယကဘၣ်ဖီၣ်ဝဲသ့ၣ်ကျိၤကျဲလၢအသီတခါန့ၣ် အတၢ်ကူၣ်ဟဲထီၣ်ကဒီးအသီန့ၣ်လီၤနီၤ မိၤဆိလူၤသီန့ၣ်. ဒီးမိၤဆိလူၤသီအတၢ်ကူၣ်အသီန့ၣ် အဝဲသ့ၣ်ညါဝဲဒၣ်မးနီၤ သ့ၣ်ညါဝဲဒၣ်လၢ သးပှၢ်ထီကီၢ်အိၣ်ဒီးအထွံၣ် လွံၢ်ဒုယဲၢ်ဒုညါ, အဃိန့ၣ် ကလူဝဲဒၣ်လၢထွံၣ် အဝဲကိးန့ၢ်ဝဲဒၣ်သးပှၢ်ထီကီၢ် ဖိခွါဒီးအထွံၣ်တဖုန့ၣ် ဘျီဒုးလဲၤအိၣ်ခိးဝဲဒၣ်လၢ ဘုခ့ကျါလၢမုၢ်နၤအဆၢကတီၢ် တယုၢ်ဘၣ်ဒီးထိးမံၤတဒူၣ်န့ၣ်ဟဲလီၤ. ထိးမံၤတဒူၣ်န့ၣ်ဟဲအဃိန့ၣ် မိၤဆိလူၤသီန့ၣ် ဒွးဝဲဒၣ်လၢအဝဲမ့ၢ်သူဝဲဒၣ်ကျိန့ၣ် ထွံၣ်ဒူၣ်ကဖုးဝီန့ၣ် ကစံၣ်ဖျိးန့ၢ်ဘၣ် အဃိန့ၣ် တၢ်ကီတၢ်ခဲကကဲထီၣ်လၢပဂီၢ်မးနီၤ. အဃိန့ၣ်န့ၣ် မိၤဆိလူၤသီန့ၣ် သူဝဲဒၣ်လၢဘီန့ၣ် သူဝဲဒၣ်လၢဘီဘျီဒုးန့ၣ် ထိးမံၤတဖုန့ၣ်ဟဲဘျီဒုး အဝဲတဲန့ၢ်သးပှၢ်ထီကီၢ်အဖိခွါန့ၣ် ကဲ နၤန့ၣ် နကိးနထွံၣ်တဒူၣ်န့ၣ်ဘျီဒုး နလဲၤအိၣ်ခိးလၢတၢ်မဲာ်ညါန့ၣ် လၢကလဲၤအိၣ်ခိးဝဲဒၣ်လၢ ဘုခ့ပျီအလီၢ်ခံလံ. ဘၣ်မနုၤဃိလဲၣ် ထွံၣ်မ့ၢ်လူၤဝဲဝးဝးဝးန့ၣ်န့ၣ် ထိးမံၤကၠိန့ၣ် ကဟဲစံၣ် ဟဲစံၣ်လၢအဝဲသ့ၣ်အိၣ် စံၣ်လၢအဝဲသ့ၣ်အိၣ် အဝဲသ့ၣ်ဆဲးဝဲဒၣ်ဒီးဘီလီၤ တမၤသီၣ်ဝဲဒၣ်ကျိကလုၢ်ဘၣ်. ဘျီန့ၣ် တဲန့ၢ်ဝဲဒၣ်အပျဲၢ်ဖးမီၢ်ကဲန့ၣ် ကဲ ပျဲၢ်မီၢ်ကဲ သးပှၢ်ဖိခွါမ့ၢ်လဲၤဝဲဒၣ်လၢနတပၤ ထိးမံၤမ့ၢ်ဟဲက့ၤစံၣ်အီၤလၢပအိၣ်န့ၣ် တထံၣ်တဒုနီၤ တထံၣ်တဒုတထံၣ်တဒုလီၤ. အလါ လၢလူၤ အ့စ့အ့စ့ ထိးမံၤတဖုမ့ၢ်ဟဲက့ၤန့ၣ် ထံၣ်တဒုထံၣ်တဒုထံၣ်တဒုလီၤ ဘၣ်ကိၢ်ဘၣ် တၢ်တခါအံၤမၤဘၣ်လီၤ. ဖးမီၢ်ကဲက့ၤတဲဆၢဒီးန့ၣ် ဒီးဖဲန့ၣ်ဆၢကတီၢ် သးပှၢ်ထီကီၢ်ဖိခွါ လဲၤပျၢ်လီၤဝဲဒၣ်အထွံၣ်ဒူၣ်ဒီး ထိးမံၤတဖုန့ၣ် ထံၣ်ဝဲဒၣ်ထွံၣ်ဒူၣ်ဒု လီၤဒ်သိးသးဟဲဖျိးနၤ သးထီၣ်ဘျီဒုဒီး တဲဝဲဒၣ် အလါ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  တၢ်တလၢတလီၢ် အဲၣ်ဒိးဟဲထိၣ်သတြီၤသးဒီးပှၤနၤ သးထီၣ်လီၤဘျီဒု ဝဲဝၢ်လီၤအ့ၣ်ပသ့ၣ်ဒီးထွံၣ်လွံၢ်ဒုယဲၢ်ဒုဒီး ထိးမံၤဟီဒုအိၣ်ဒီဒူၣ်ဒီး ဝၢ်လီၤအ့ၣ်ပသ့ၣ်ဝဲဒၣ် ထွံၣ်လွံၢ်ဒုယဲၢ်ဒု ထွံၣ်အ့ၣ်ဘျီဘျီ ထိးမံၤပဲဘျီဘျီ ထွံၣ်လူၤအ့ၣ်ဘျီဘျီ ထိးမံၤပဲဘျီဘျီ လီၤထွံၣ်လွံၢ်ဒုယဲၢ်ဒုမၤတပ့ၢ်လၢၤဒီး မၤတပ့ၢ်လၢၤဘၣ်ဘျီဒု ကိးပသူက့က့ကီကီဝံၤ က့ၤစံၣ်ဝဲဒၣ်သဝီပူၤန့ၣ် လၢဟီဒုမိၤဆိလူၤသီအိၣ်ခိးဃဲ တသ့ၣ်ညါဒီး အိၣ်ခိးဃဲဃဲ အလါ တၢ်ကလုၢ်ဒုသီၣ်ဒုနၢ်ဟူနၤ လၢထိးမံၤထဲက့ၤစံၣ်နီတဒုဒံးဘၣ် အိၣ်ခိးအိၣ်ခိးအိၣ်ခိးတတီၤဖိဒီး ထိးမံၤဟဲစံၣ်လီၤကိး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 တဒုနၤ ထိးမံၤဟဲစံၣ်လီၤကိးကိးဒုဒုဒီး ထိးမံၤဟဲစံၣ်လီၤကိးကိးကိးဒုဘျီဒု မိၤဆိလူၤသီန့ၣ် အဝဲကဆဲးဝဲဒၣ်နၤ အဝဲဆိကမိၣ်ဝဲဒၣ်လၢအဝဲကဆဲးဝဲဒၣ်ဘျီဒု အတၢ်ဟဲစံၣ်ချ့ဒီး ဟဲစံၣ်ချ့ဒီး ကၠိဝဲဟဲပၢၢ်တဒုဒီး ကၠိဝဲဟဲပၢၢ်တဒု ဟဲလၢအဂ့ၢ်ဟီဒီး ဟဲတဒုတဒုတဒုလၢအဂ့ၢ်ဟီဒီး မိၤဆိလူၤသီဆဲးတချုးနီတထံၣ်ဒီး အလါနၤတနံၤညါအံၤကၢ်နဂ့ၤမးနၤ ဆဲးတချုးနီတထံၣ်ဒီး တလီၤဆီဒ်သိးလၢဝ့ၢ်ပူၤ ကါစံၣ်ဝံဝါဝံဝါဒီး တကၠိဝဲနၢ်ဟူလၢဘုခ့ကစၢ်ဖါဒံလ့ ဟီၣ်သီၣ်ဃဲ ဃဲ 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 ဒီးဖါဒံလ့န့ၣ် ဟီၣ်ဝဲဒၣ်ဒီး ကအုဝဲဒၣ်င့ၤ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  တၢ်အံၤဒီးထွံၣ်ဒီးထိးမံၤတဖုအ့ၣ်လိာ်သးဒ်ဒီး ယဘုခ့ပျီဟးဂီၤလၢာ်ကၠီဒီး ဟီၣ်ပၠးတခီခီ တဲပၠးတခီခီဒီး ယလဲၤကွၢ်လီၤလီၤဒု က့ၤနီၣ်လၢက့ၤလၢ မိၤဆိလၢလူၤသီကီၢ်ဆၣ်တဂၤအတၢ်တဲ ကဲ ဖးလူၤသီဧၢ, တၢ်လၢမိၤဆိဒီး တၢ်ကဘၣ်ဟ့ၣ်ကၣ် တၢ်ကဘၣ်ဟ့ၣ်အီၣ်လီၤတၢ်န့ၣ် တမ့ၢ်တၢ်ထူးထူးဆန်းဆန်းဘၣ်. အဃိန့ၣ်န့ၣ် ကွၢ်လီၤဝဲဒၣ် ဘုခ့ပျီတပျီဒု ဝဲဒၣ်ကဘၣ်က့ၤလီၤဒၣ်က့ၤလီၤ. ဒီးမ့ၢ်က့ၤကွၢ်ဒၣ်က့ၤလၢ တၢ်ဆိကမိၣ်တၢ်ကူၣ်တခါအံၤဒီး တကဲထီၣ်ဝဲဒၣ် တၢ်ဖံးတၢ်မၤမးအဃိဒီး လၢဒူသဝီဖိသ့ၣ်တဖၣ်အမဲာ်ညါန့ၣ် ပၢ်ယၤလူၤသီ ကဲထီၣ်တၢ်မဲာ်ဆှးလၢယဂီၢ်ဖးဒိၣ်ညါန့ၣ်လီၤ.